ကဲ ကီလၢအဂ့ၤ ဒီပုၢ်ဒီဝဲၢ်နီၤ ဟဲလီၤလၢတနံၤညါမုၢ် 5 နံၤ အဝဲဒၣ်အိၣ်ဒီးတၢ်ကတဲာ်ကတီၤ တၢ်ပ့ၢ်တၢ်ဖီလီၢ်ခဲမုၢ်ဆ့ၣ်လၢ ယဖိဒိၣ်ခွါတဂၤ အဝဲမ့ၢ်စ့ၢ်ကီး ယပျဲၢ်လီၢ်လံၤတဂၤ ဒီးမၢယကွဲးထါအဃိသတးန့ၣ် ယကဘၣ်ဟးဃုသ့ၣ်ညါတၢ်တစဲးဖိလၢပှၤဖီတ့ၢ်အီၣ်တၢ်ပှၤကယၢကယဲဒၣ်န့ၣ် အဝဲကၠီထူနီၤ ယကိးညီလၢကၠီထူ နကိးလၢဖါတံၢ်ဝဲဒူဖရံအဲၣ်ဘၣ်ဘၣ်တၢ်လီၢ်ဖဲဖါတံၢ်အိၣ်ဘၣ်တဲဝဲ အိၣ်န့ၣ်စးလဲၣ်ဒီး အဝဲဒၣ်ကၠီလီၤတဲဝဲ အဃိန့ၣ်န့ၣ် ယဘၣ်တူၢ်စိအီၤတစဲးဖိနီၤ တမူတကိးဒီပုၢ်ဒီဝဲၢ်သ့ၣ် လဲၤကွၢ်ဒီးဝဲတစဲးဖိနီၤ ပှၤမၤမနုၤလဲၣ် ကဒုးကွၢ်ဒီပုၢ်ဒီဝဲၢ်စဲးနီၤ ကဲ အဝဲဒုးကွၢ်ဝဲတမူတကိးဒီပုၢ်ဒီဝဲၢ်လၢ အဝဲတၢ်ဖိသရၣ်မါနီၤ သရၣ်မုၣ် ပကိးလၢသရၣ်မုၣ်စ့ဖီ သရၣ်မုၣ်ကွၢ်ဃီၤကွၢ်တၢ်လၢတဘျီ ပအဲၣ်ဒိးထံၣ်နမဲာ်ယဲၢ် ဒီးနဒိၣ်တၢ်ဂ့ၤန့ၣ် ပှၤသ့ၣ်ညါ န့ၣ်အမဲာ်ဆှး အမဲာ်ဆှး တၢ်ဖိသရၣ်မါမဲာ်ဆှးတၢ်လံန့ၣ် အဝဲမ့ၢ်တၢ်စးထီၣ်ကတဲာ်ကတီၤကယၢကယဲခီလီၤလီၤ တဝံၤနီတမံၤဒံးဘၣ်ဒီပုၢ်ဝဲၢ်နီၤ အဝဲယဒ့မုၣ်နီၤ အံၤတဂၤ ယဖိမုၣ်သဒါနီၤ ယဖိမုၣ်သဒါဂၤ ပှၤမ့ၢ်အဲၣ်ဒိးကိးမံၤပှၢ်ယၤန့ၣ် ဆဲးကျိးယၤလၢ phone သ့နီၤ လၢခီအံၤ သရၣ်မုၣ်ခံဂၤလၢာ်လီၤနီၤ ပမၤသကိးဘၣ်တၢ်လၢညါ အဝဲကဲသရၣ်မုၣ်လၢ အခူဒိၣ်မး ပကတဲ အံၤတဂၤ ယဖိဒိၣ်မုၣ်လၢတဂၤအံၤ သရၣ်မုၣ် အဝဲလၢမၤတၢ်လၢတၢ်သးကညီၤကရၢနီၤ အဝဲဒၣ် စတ့းအလီၢ်တဘၣ်တၢ်ကတဲာ်ကတီၤနီတမံၤဒံးဘၣ်န့ၣ် ယဆိသးလၢ 1 နၣ်ရံၣ် 2 နၣ်ရံၣ်လၢမုၢ်ဃ့ၢ်လီၤပာ်န့ၣ် ကဘၣ်ဂီၢ်ထီၣ်စဲးဖိနီၤ အဝဲဖဲခီစၢၤလီၢ်လီၤ ကလဲၤဒုးကွၢ်ဂိၤမီၣ်တကိးလၢတၢ်ဖီတ့ၢ်အီၣ်လီၢ်ကဲးနီၤ အဝဲ ကျဲးစၢးကရၢဖိ အဝဲနၢ်လိၤမးနီၤ နၢ်ဖး အဝဲ တီဖိသရၣ်အဖိခွါ ဒ့တၢ်ဒုးဖျဲးတပှၢ်လီၤပှၤ ခါတီၤဖျါဒ့ဒုးဖးန့ၢ်တဂၤအံၤလီၤ အံၤဂၤလိၣ်တဲလၢၤဘၣ် ပှၤမ့ၢ်တဲတဲ အဝဲယတီဖိသရၣ် တီၤဖျါဒ့တီဖိသရၣ်နီၤ ပကိးလၢသရၣ်တၢ်တီ အဝဲယပုၢ်ဒ့တဂၤ အဝဲအခုက့ၤမၤမၤတၢ် ဟံးမူဟံးဒါခဲလၢာ်ခဲဆ့ တၢ်ဃၣ်လီၤ ဒီးအဒီအါက့ၤ တၢ်အဲၣ်တီအါက့ၤ ယမ့ၢ်လဲၤန့ၣ် အ့ၣ်လိာ်သးဒီးအမါမးမးလီၤ အမါဒူအမးမးလီၤ နာ်က့ယဲဒၣ်ယတဲကးကီတၢ်သ့ဘၣ် ယတဲတၢ်မ့ၢ်တၢ်တီလီၤ တၢ်တဂၤဃီယပုၢ်သရၣ်မူကပီၤနီၤ အဝဲမၤတၢ်လၢ တၢ်ဖိဒ့မဲာ်လီၤမူကျိနီၤ တၢ်လိၣ်ဒီးအိၣ်တဘျုးမံၤဒံး လၢကဘၣ်တ့လီၢ်ဆ့ၣ်နီၤမ့ၢ်ဧါတဲ လီၢ်ဆ့ၣ်နီၤ ခးဆ့ၣ်နီၤနီၤ ပှၤဒီပုၢ်ဒီဝဲၢ်လၢအအဲၣ်ဒိး အဝဲမၤစုလီၤဃုလၢတၢ်သးခုကစီၣ်ဒီး နဆဲးကျိးသ့နီၤ ဒီးတမ့ၢ်လၢပဃ့တၢ်မၤဘူၣ်မ့ၢ်ဘၣ် တၢ်မ့ၢ်ဒၣ်ပတဲပျးဒီးနီၤ မ့ၢ်ပှၤလၢအဟ့ၣ်လီၤသး လၢကစၢၢ်ကျါကလိကျါတဂၤ အဃိသတးန့ၣ် ဒုးသ့ၣ်ညါဝဲဒီပုၢ်ဒီဝဲၢ်တစဲးဖိနီၤ ဝဲအအိၣ်လၢပၢၤချၢ တၢ်အဲၣ်တီအါ ယဟဲက့ၤအဲၣ်ဒီးယဒ့မုၣ်လီၤ ယမ့ၢ်လဲၤလီၤလၢအဒၢးန့ၣ် အါလၢအ့ၣ်လိာ်သးယဲနီၤ ယဒၣ်ယတဲ ဒ်သိးယတဲန့ၣ် ယတကးကီဘၣ် ယတဲတၢ်မ့ၢ်တၢ်တီ ပှၤအိၣ်ထဲပုၢ်ထဲဝဲၢ်လၢလဲၤတဲပျးတကိးမီၣ်တကိးဘၣ်ဘူၣ်လၢအဂၤ ယဒ့မုၣ် ယဒ့မုၣ်နီၤ ပှၤကဲသဝီသးပှၢ် ယဒ့မုၣ်အဝဲထးခိၣ်သ့မးနီၤ နတဲဘၣ်တဘၣ်န့ၣ် အဝဲတတူၢ်စိတၢ်ဒိၣ်ဒိၣ်က့ဘၣ် ကဲ ပကလဲၤကွၢ်တကိးလၢတၢ်ဖီလီၢ်နီၤ ကဲလဲၤထီၣ်လံနီၤ ဂိၤမီၣ်တကိးလဲၤကွၢ်ပှၤမၤအီၣ်ကျီၢ်ဒံးဘၣ် အဝဲပှၤတီၢ်သံလီၤကျီၢ်ဒီး ကျီၢ်ဒုးဒၣ်န့ၣ် ဟဲလၢနၢဝဲလၢကျီၢ်နီၢ်နီၢ်န့ၣ်နီၤ နာ်က့အညၣ်ဝံၤမၤတၢ်လၢကျီၢ်န့ၣ် ဖဲလဲၣ်ဂၤလဲၣ်ဃ့ကျီၢ်မ့ၢ် ဒီးနကဲမူးကစၢ် ပိာ်ခွါပၢ် ပှၤကအီၣ်ဝဲ နဟ့ၣ်အီၤတကဲအီၤ ဆၣ်လီၤဘၣ်မိၢ်ကအီၣ်ဝဲ အခီပညီနမါန့ၣ်ကကအီၣ်ဝဲ အကျီၢ်မဲာ်တဘိန့ၣ် အခီပညီတတူၢ်စိဘၣ် ကဘၣ်န့ၢ်အီၣ်က့ၤလီၤ အဝဲဒၣ်ယဝဲနီၤ ဒီတခွါဒံးယၤလီၤနီၤ ဂိၤမီၣ်တကိးနီၤ အကတ့ဖျီလံခဲမုၢ်ဆ့ၣ်နီၤ ပှၤဝဲကူးကျီၢ်ကီၢ်ခါ ကဲကီၤလၤဒီးကွၢ်တဘူၣ်ဒိၣ်ဒိၣ်ဒီး ပှၤဒူၣ် ပှၤဒူၣ် ပှၤဒူၣ်ပှၤကိးလဲၤလီၤဝဲ, တီဖိသးပှၢ်, တီဖိသးပှၢ် ဝဲအံၤ တီဖိသးပှၢ်က့ၤ မ့ၢ်လၢတဂၤလိၣ်တဲဘၣ်ကၠီပှၢ်နီၤ ဝဲ အပုၢ်ပှၢ်ကပာ်အီၤပှဲၤထီၣ်သၢဂၤခံဂၤဃီမး သၢဂၤ အဝဲန့ၣ် အတၢ်တီအိၣ်ပာ်လံ, ယသ့ၣ်ညါတၢ်တီပာ်လံ ဆၢန့ၢ်ဝဲပၢ်တဲဘၣ်ယၤဝံၤလံ ယတသီၣ်ဘၣ်, ယအိၣ်ဃဲလီၤ, ယယံာ်လၢၤဘၣ်, ဝဲဒၣ်အံၤ ဝဲဒၣ်ယသကိးဘီ လူဘီနီၤ ဘီခိၣ်န့ၣ်သ့ၣ်ညါလီၤ, ပလီၤ video clip မးမးလီၤ သကိးတိၢ်နီၣ်န့ၣ်နီၤ, သ့ၣ်ညါမၤစၢၤ မ့ၢ်တသ့ဘၣ်ဒီး ပဟဲကွၢ်စၢၤအီၣ်စၢၤယၤနီၤ, အဝဲယပုၢ်သဝီသးပှၢ်လၢတီၤပျၢ်ဒ့နီၤ, ပှၤခုကမၤခုလၢာ်ဒီးမုၢ်ဆါမုၢ်နၤလီၤ, ကဲထီၣ်ဝဲသးဆါ န့ၣ်, အခုတဂ့ၤန့ၣ် ကွၢ်လၢအဖီၣ်ဃဲန့ၣ်, တၢ်ဘၣ်ဖျိလဲၤလဲၤ မ့ၢ်တဖျိန့ၣ် အတၢ်ဖီၣ်တမုာ်ဘၣ်, မ့ၢ်ဝဲ မ့ၢ်ဝဲ, ကွၢ်လိသရၣ်ဘီ, ဒုးကွၢ်ဂီၤမီၢ်တကိးလၢ မၤဘၣ်ဘၣ်တၢ်ပှၤကညီညီ တမၤအီၣ်ညီနုၢ်ကျီဘၣ် တၢ်လၢပှၤကညီန့ၣ် ယတဲနၤ ဒီပုၢ်ဒီဝဲၢ်နီၤ အဝဲသ့ၣ် အတအီၣ်ကျီကျီဘၣ်, အကဆါဝဲလဲၤလဲၤလီၤ ဘုၣ်ဝဲဒီးဆါဝဲ ဘၣ်ဆၣ်ဖဲတၢ်တ့တၢ်ဖျီတဘျီဘျီနီၤ မ့ၢ်ကီၤလၤန့ၣ် ကၢလီၤကစဲးဝဲဘျီ ကူးဝဲလၢဘျံးကနၣ်န့ၣ် တကၠိဖိလီၤ, မၤဝဲသ့မး, အဝဲဒၣ်ဒီးပတမၤညီနုၢ်က့ဘၣ်နီၤ, ပတမၤညီနုၢ်က့တဘၣ်ဒီး နာ်က့အီၣ်ဘၣ်တၢ်ဃီ, မဲာ်တလဲၤမ့ၢ်ပှဲၤဒုလဲၣ်ဆီ ခံဒုအမၤဟးက့ၤတီဒုနီၤ, ဝဲဒၣ်လဲၤဟံးကၤဝဲမုၢ်ဂီၤတဒု, ယမၤတချုးဘၣ်ပုၢ်, မ့ၢ်ဘၣ်ဝဲဒၣ် ပှၤဟ့ၣ်လီၤယၤမူဒါလၢဘၣ်ကွဲးလုၢ်ကွဲးထါယၤန့ၣ်နီၤ, ယဘၣ်သူတၢ်ဆၢကတီၢ်စဲး, တီဝဲဒၣ်, ဖိဒိၣ်, ကျိဝါ နမဲန့ၣ် အတကံၢ်ဂီၢ်လဲၣ်လဲၣ်န့ၣ် အီၣ်တၢ်မဲပီ မၤကယီကယီက့နီၤ, အဝဲတၢ်ညၣ်န့ၣ် ယဆိကမိၣ်သးနီၣ်ဂံၢ်တၢလီၤ အီၣ်ဝဲတန့ၢ် အကဘၣ်ယူၢ်တကျူဝဲမး, ကွၢ်ကွၢ်လၢတၢ်ဖီလီၢ်က့နီၤ ဝဲဒၣ်ပှၤတဒူၣ်အံၤလၢကလဲၤ ကွၢ်ကျီပှ့ၤယၤ မ့ၢ်ကလဲၤပှ့ၤယၤနီၤ အိၣ်တဘျုးမံၤမး ပှၤလၢကမၤဝဲသ့န့ၣ်, အဲန့ၣ်ယဒိၣ်ဘၣ်နံၤမုၢ်ယံၤ, အဲမူဒါမိၢ်အိၣ်ဖဲလဲၣ်, ဒိၣ်မူဒါမိၢ်, ဒိၣ်မူဒါမိၢ်, နံၤဘၣ်ကဲဝဲ, နံၤဆူၣ်မးနီၤ ယဒိၣ်ဂၤ အိၣ်ထဲတီၤပျၢ်ဒ့ အိၣ်ထဲပှၤလီၤအဲၣ်လီၤကွံလီၤ တဲနၤကမီၣ်တကိးနီၤ, ဟဲဟးကွၢ်နကပလၢၢ်ဘၣ်, နသုကပလၢၢ်ဘၣ်, အဝဲဒၣ်, ကၠီၣ်တဲၣ်ကိးဝဲ ความอบอุ่น နီၤ တၢ်သူၣ်မံသးမုာ်နီၤ ဝဲဒၣ်သရၣ်မုၣ်နီၤ သရၣ်မုၣ်ဖးယိၤ, အဝဲန့ၣ် နဟဲအိၣ်ယၤန့ၣ် နကပလၢၢ်ဘၣ်တၢ်သူၣ်မံသးမုာ်တခါက့ၤ လ့တခါဒီးဃိဆီလီၤမုၢ်အံၤဒူၣ်, ဃိဆီလီၤမုၢ်နီၤ, အိၣ်ပိာ်မုၣ်ကရၢဖှဲးယၤဝဲ အဝဲမိၢ်န့ၢ်လဲၣ်လီၤ မ့ၢ်ဖးန့ၢ်ဘၣ်တၢ်ပိာ်မုၣ်ပကိးလၢမိၢ်န့ၢ်မး, ဆီဒုးပာ်လံနီၤ တၢ်မ့ၢ်ထီၣ်လၢမဲာ်တလဲၤဒုး အဝဲကမၤ ဟဲကီၢ်စဲး ခံဒုပဲ နီၤပဲ အဝဲဒၣ်အံၤ ဆီနီၤ ပှၤဃိဆီ အဝဲယတခွါမုၣ် ခဲလၢာ်လီၤ အံၤမ့ၢ်တဲယတခွါမုၣ်ယတၢ်ဂၤအိၣ်လၢတၢ်ကရဲနီၤ ဟဲအဲၣ်ဒီးယတခွါ ပှၤတီၤဖျါဒ့န့ၣ် ပှၤဒိၣ်တၢ်ဂ့ၤတဲနၤ ပှၤပိာ်မုၣ်န့ၣ် သးလီဝဲ အဃိန့ၣ်မၤတဘၣ်ယွၤ လၢယဒိၣ်ခဲဒုးန့ၣ်သုလၢယဒိၣ်နီၤ အဝဲလၢယဖိမုၣ် အဝဲကိးတဂၤ အဝဲအဲၣ်ဝဲဒၣ်ဖိခွါန့ၣ် အဝဲယဒိၣ်လီၤတံၢ်လီၤ ထးခိၣ်သ့မးယဒိၣ်ဂၤ အဝဲတၢ်အိၣ်ဖှိၣ်သးပှၢ်ဒီးတဂၤ တၢ်တဂၤ တၢ်အိၣ်ဖှိၣ်သးပှၢ် ဖးဒိၣ်မး တၢ်အိၣ်ဖှိၣ်သးပှၢ်ဖးဒိၣ်နီၤ ပှၤမ့ၢ်ဆီဒံၣ်တခါဒီး ကဲထီၣ်ဝဲဒီး ဆီသူၣ်ဆီသးဆီပှ့ၤနီၤ မ့ၢ်တကိးသ့ၣ်နီၤ OK ကမၤတမတီၢ်မတီၢ်ဒီး တၢ်ဆီတလဲမ့ၢ်အိၣ်ဒီး ယကတဲဘၣ်ဒီပုၢ်ဒီဝဲၢ် ကွၢ်လိာ်ကွဲဒီး clip video သ့ၣ်တဖၣ်မး တမ့ၢ်လၢအတိၢ်ကိးဘျီဒဲးက့ဘၣ်နီၤ ယံာ်ယံာ်တဘျီ တၢ်တ့တၢ်ဖျီယဲ ကဒုးကွၢ်ကွၢ်သုလၢတီၤဖျါဒ့အတၢ်အိၣ်သး တၢ်တ့တၢ်ဖျီ တၢ်ဃူတၢ်ဖိး တၢ်အိၣ်ဖှိၣ်ဖိတၢ်ဃူတၢ်ဖိးတစဲးဖိယဲန့ၣ်နီၤ ဂီၤမီၢ်တကိးဒီပုၢ်ဒီဝဲၢ်နီၤ ဝဲဒၣ်ဘၣ်ဃးလၢကျီၢ်ခိၣ်ဒီး ဝဲပိာ်မုၣ်ကရၢဖှဲးတဖၣ်အံၤ အတဒုးအီၣ်ဘၣ်နီတဂၤဘၣ် အဝဲမၢလီၤဝဲ မ့ၢ်ကချီဆံၣ်အီၣ်ဝဲ ကတိၢ်မယါဝဲ ကွၢ်လၢကစၢ်န့ၣ် ပှၤအီၣ်တအဲၣ်ဘၣ် ဟဲအိၣ်ခိးဝဲန့ၣ်အံၤ ကျီၢ်ခိၣ် ယတကးကီၢ်ဘၣ် ဝဲ မ့မ့ၢ်တၢ်မ့ၢ်တၢ်တီန့ၣ် ယတဲတၢ်မ့ၢ်တၢ်တီလီၤ. အဝဲ ကျီခိၣ်နီၤ. မ့ၢ်ဘၣ်ကျီခိၣ်န့ၣ် အကဟဲအီၣ်က့ၤမုၢ်ကၢ်ဟီ. အဝဲ တ့န့ၣ်နကၠီညီပာ်ကျီခိၣ်တပာ်သွါလၢ်, အနကက့ၤဃိဝံၤဘျီ နကက့ၤချီ, အကဲဂံၢ်ကဲဘါမတၤလဲၣ် နတဲပျးသ့ယၤ, ဘၣ်ကၠီဆူၣ်, ဘၣ်လဲၣ်, ဘၣ်ကၠီဆူၣ်, ဘၣ်ကၠီဆူၣ်, ဘၣ်နီတမံၤဘၣ်, မ့ၢ်လၢဂၤယဝဲလၢဂၤဖးန့ၢ်လီၤကၠီဘၣ်ကျီဒ်ချံခံဖျၢၣ်, ပတတဲအါဘၣ်, ပမ့ၢ်တဲအါဒီး ဒ်သိးလၢပတဲဟးဂီၤပုၢ်ဝဲၢ်ဂီၤမီၢ်တကိးနီၢ်ကီၢ်ဒီး ပအဲၣ်ဒိးတဲတၢ်နီၢ်ကီၢ်ယ့ၢ်လီၤမးနီၤ. ကဲ ဝဲဒၣ်မူကစၢ်ပၢ်န့ၣ် ကျီမဲဒီးက့ၤကၠီ ကျီခိၣ်ဒီးက့ၤကၠီ တဟ့ၣ်ဒီးအီၣ်ဘၣ်နီတဂၤဘၣ်, ဖးပံၤဒ်ညါ, ယကသံကွၢ်ကွၢ်က့ၤ, ဘၣ်မတၤဒ်လၢနဘၣ်က့ၤကၠီကျီခိၣ်လဲၣ်, ယအီၣ်ဘၣ်, နတဂၤကအီၣ်ဝဲလီၤ, အဝဲဒၣ်ယဒိၣ်ဝဲ, နဒိၣ်လၢမဲာ်တဝီန့ၣ်ဧါ, အခီပညီနၤန့ၣ် နဖးအဲၣ်နဒိၣ်ညါ, နအဲၣ်နဒိၣ်မ့ၢ်ဧါ, ဒီးဘၣ်အဲၣ်ဝဲတၢ်ဒိၣ်နတအဲၣ်ဘၣ်, အဲၣ်နၤ, ဒီဒိၣ်ကဲနီၤ, ခီပညီကျီမဲဒီးကျီခိၣ်န့ၣ် နတပာ်လီၤန့ၣ် ပှၤမိၣ်သးအီၣ်နၤဂ့ၤ နဟ့ၣ်အီၣ်တသ့ဘၣ် နဘၣ်က့ၤကၠီခဲလၢာ်လီၤ. အမ့ၢ်ဝဲန့ၣ် မ့ၢ်သးအီၣ်ဝဲ အီၣ်ပှၤသးဖှံယၤ, ပှၤအီၣ်န့ၣ်ပှၤသးဖှံ, ယဲယအီၣ်ဝဲယဲ, နတအီၣ်ဘၣ်နီၤ, ခီပညီ မုၢ်ဂၤဆၣ်လၢပှၤမိၢ်ကအီၣ်ဝဲလီၤ, လၢကျီခိၣ်ဖျၢၣ်န့ၣ်ဒိၣ်, တတဲနၤဘၣ်တၢ်နကစၢ်တၢ်ကလီၤ နကွၢ်ဖဲနကမၤန့ၣ် ပှၤတတဲနၤသ့နီတမံၤဘၣ်, ကဲ ဂီၤမီၢ်တကိး ယထံၣ်မုၢ်ကီၢ် ကၠီသ့ၣ်ဃံၣ်နီၤ, ကၠီသ့ၣ်ဃံၣ်မၤတၢ်တခါ ယကလဲၤသံကွၢ်ကွၢ်, အဝဲလၢတၢ်ဖျီလီၢ်က့လီၤနီၤ, အဝဲတၢ်ဖျီစတဲးလၢပှၤကယၢကယဲထီၣ်တခါ ဘၣ်ဆၣ်န့ၣ် ကၠီသ့ၣ်ဃံၣ်မးဟဲမၤယမတၤဒ်လဲၣ်ဒီး သ့ၣ်ဒီးဝၣ်တ့ၢ်ဟဲက့ၤယီၤလီၤဝဲ, ဒီးတၢ်ခါနမၤမတၤဒ်လဲၣ်နၤ, အဝဲ မၤပာ်ပာ်လီၤဖီလီၤ, ဖီလီၤအတၢ်လီၢ်လၢပှၤက အီနၤန့ၣ် နသ့ကိးမံၤဒဲးယဲလီၤန့ၣ်, ယသ့ဒိၣ်ဆံးဒိၣ်ဆံးယဲ, မ့ၢ်လၢသ့ဖးဒိၣ်မ့ၢ်ဧါ ဒိၣ်ဆံးဒိၣ်ဆံးယဲ, ခီပညီပှၤကဆှီလီၤဖီလီၤဝၣ်ဒူၣ်နီၤ, ဖီလီၤ ဆီလီၤ ဆီလီၤဒ်သိးလၢပာ်လီၤဖီကလါဖီခိၣ်, ဒီး ဘၣ်ယၤနဖိမုၣ်တမုၣ်ကနီၤဒီး နတူၢ်ဆါတူၢ်ခီၣ်သးနမၤဒီးတၢ်ရၤလံ, ဒီးဘၣ်မၤန့ၢ်ပၢ်ယကကဲဝဲ, မ့ၢ်ဝဲ, ကဘၣ်ဆိလၢနဖိခွါတဲတဘၣ်ဘၣ်န့ၣ်, တန့ၢ်ခီန့ၣ် အဝဲကတုၤဂၤလၢပှၤဟဲဂီၢ်ဝဲ, ပကဘၣ်မၤယါယမး, မ့ၢ်ဘၣ်, နဟဲန့ၣ် ဘုခ့မိၢ်အဲၣ်ဝဲယၤနဟဲမၤတၢ်ယဲ နတဲပျးဘၣ်ဂ့ၢ်ကဲ ဒီးအတဲယၤလၢမုၢ်ဂီၤလံ နတဟူးထီၣ်နီတဘျီလၢၤတဲ, ယဟူးထီၣ်မုၢ်ဂီၤလၢအဝဲဒၣ် 5 နၣ်ရံၣ်န့ၣ်, ယဖီမ့ၤဖီထံ, နကထၢၣ်ဖီက့ၤနမါမ့ၤဒံး, ယကထၢၣ်ဖီယမါမ့ၤမုၢ်ဂီၤ, ဝဲနၤန့ၣ်ကနၤမး တၢ်န့ၢ်ဘၣ်မၤညါဘီၣ်ယါန့ၣ်ဘၣ်လူၤသးကဲ, မါမ့ၤယၤယတဲဒၣ်မ့ၢ်ကမၣ်ဝံသးစူၤ, တဲတဲဒ်ဘၣ်လူၤယၤလူၤသးကပၤကပၤလဲၣ်, ဘၣ်လူၤကဲ, မ့ၢ်လူၤသးကဘျီကဘျီ မၤဒိးမၤကၣ်မ့ၢ်လၢယခွါဂၤအံၤဖးန့ၢ်လီၤဝဲ, အဝဲ, အဝဲ, ပတဲယၤလဲၣ် ကကိးမၢ်ဝဲဒၣ်, တလးမူးပိာ်မုၣ်, တလးမူးပိာ်ခွါဂၤ အပုၢ်ဒ့ခွါယလီၤ အဝဲ, အတဲယၤသွါလံ, အတဲဝဲလိၤလိၤလီၤ နာ်က့ဃီဒီး, အဖိမုၣ်ဒုးတတဲအါဘၣ်အဲၣ်လံ, ဃ့မၤလိအါထီၣ်တၢ်နီတစဲးဖိဒီး ယတဲလၢ, မ့ၢ်သ့ဒီး, သ့ၣ်ညါကွၢ်လၢနၤန့ၣ်, တဲဝဲရၣ်ယတိၢ်နီၣ်ဘၣ်လၢနတဲယၤလၢမၤလိတၢ်, အဲၣ်ဝဲဆိဆိတဂ့ၢ် ယတဲအါနၤ, ဝဲပဖိမုၣ် ညါဘီနနၤအဲၣ်လံဒီးယတဲ, ဆိကမိၣ်ယဲန့ၣ်တက့ၤသိၣ်လံဒီး, အဝဲအမဲာ်သၣ်တဖျါဘၣ်ဘၣ်န့ၣ် အဝဲဒၣ်အံၤ, အဲၣ်ဒိးဖျါလံ, ယခွါပကိးဝဲဆၢန့ၢ်ဝါပၢ်နီၤ, ဆၢန့ၢ်ဝါပၢ်, လၢအဂၤဃီဒီးကျဲးစၢးကရၢခိၣ်ဖးန့ၢ်လီၤ ဒီးဖျါဒ့ဒီး အဂၤ အဝဲမၤသကိးတၢ်ကျဲးစၢးကရၢခိၣ်, ခၢၣ်စးနီၤ, အဝဲဘၣ်ဃးလၢတၢ်ဒုးဒိၣ်ထီၣ်ဖိသၣ် အဝဲ ကလၢပကတဲနီၤ အ director project director မး, အဝဲ, လၢညါခါလံ မၤယဃုနၢ်မၤယတီၢ်, ပှၤဃုတဘၣ်ယဘၣ်တဂၤလၢကၢ်ဃုလီၤ ကစၢ်ဃုက့ၤမးဝဲ, ဘၣ်မး, ကဲလဲၤကွၢ်ဒီးဝဲမ့ၢ်ပှၤထိးဖီမ့ၢ်, အလဲၤပတီၢ်ဖဲလဲၣ်နီၤ. အဝဲနီၤ ဂီၤမီၢ်တကိးဒီပုၢ်ဒီဝဲၢ်သ့ၣ်ကျဲးစၢးကရၢဖိလဲၤလဲၤလီၤနၢ်လိၤဂ့ၤမးနီၤ, အဝဲတၢ်မၤသကိးတၢ်, တၢ်မၤသကိးတၢ်အဃိသတးန့ၣ် တလိၣ်လၢ အဝဲဘၣ်ငါပှၤဟဲ ကယၢၤကယဲၢ်ဘၣ် အဝဲကျဲးစၢးကရၢဖိ နီၤ ဒီးအဝဲဒၣ်န့ၣ် သရၣ်မုၣ်ခံဂၤလၢအ control တၢ်ကယၢၤကယဲၢ်ခါနီၤ. မ့ၢ်တဂၤန့ၣ် အဝဲဒၣ် နီၢ်ကီၢ်န့ၣ် အမိၢ်ကဒီဒိၣ်ဒီးယၤ ယတဲဒီး ယဖိခွါနီၢ်ဟ့ၣ်ဒံးယဲဒီး အိၣ်ခိးဝဲစဲးဖိယတဲ. ဖီနီၤ ဖီ, ဖီဒူၣ် ဖီဒူၣ် ဖီ ကးခိမး တမ့ၢ်လၢ ပသိအီသ့ထီဘိလီၤနီၤ လၢတၢ်အိၣ်ဖှိၣ်ပူၤန့ၣ်, ပဘၣ်လၢဘူၣ်လၢပှဲၤတၢ် ဟ့ၣ်လၤဟ့ၣ်ကပီၤ တၢ်ကွဲးဘူၣ်ကွဲးဘါဖးဒိၣ်လၢတၢ်အိၣ်ဖှိၣ်ပူၤန့ၣ်အဃိန့ၣ် ပှၤသိဝဲနီၤ. မ့မ့ၢ်လၢလံာ်မဲာ်ဖျၢၣ်ဒုးတထီၣ်ဒံးဘၣ် ယဆိကမိၣ်လၢမုၢ်ဃ့လီၤဒုးကဘၣ်ထီၣ်လံာ်မဲာ်ဖျၢၣ်န့ၣ်နီၤ. မ့ၢ်ယဖိမုၣ်ဂၤ ဝါ ပမ့ၢ်ကိးမါ ပမ့ၢ်ကိးမံၤပှၢ်ယၤတဂၤဒုး ဝဲန့ၣ်ဒုး အကဘၣ် ယိၤတဝဲကဘၣ်ထါစဲယမၤ ယဖိမုၣ်ဂၤ အသးတအဲၣ်ဂ့ၤဒိၣ်ဒိၣ်ဘၣ်, တဲတၢ်ခုးခံဒိၣ်ဒိၣ်ဘၣ် နာ်က့ဂၤ အဒိၣ်တၢ်ဖးဂ့ၤညါ ယဖိမုၣ် ကီၢ် ကမီၣ်တကိးနီၤ ဟဲကဒါလၢပှၤမၤအီၣ်မဲာ်တဲးလဲးညၣ်နီၤ မဲာ်တဲးလဲးဒုးခံဒု အံၤတဒုဒ်ယဆိကမိၣ်ကအီၣ်ဂ့ၤဝဲအတမူတကိးအတံၤသကိးသ့ၣ်တဖၣ်နီၤ, ယဲယကွၢ်တဘူၣ်ဘၣ် ပှၤကူးတၢ်ကါယဲန့ၣ် ပှၤယပျံၤဒိၣ်မး, ယကူးမဲာ်တဲးလဲးကီမးတဘူၣ်ဘၣ် ကၢသံလီၤမးတဘူၣ်ဘၣ်နီၤ, အဝဲအတံၤသကိးလဲၤလီၤကိးပ့ တလးမူ ပိာ်ခွါ အတမူတကိးမး, ကဘၣ်နစုမၤကွၢ်မၤကွၢ်က့ လၢတခီဝဲဒၣ်ပကိးလၢ ပှၤပုၢ်ဒ့ဝံၤဘူနီၤ, အဝံၤဘူဝဲ အမ့ၢ်ကယါခွါတဂၤနီၤ တမ့ၢ်ပှၤကညီဘၣ် တဲတဲပှၤကညီဘၣ်, အိၣ်လၢပှၤကညီကျါဝဲ ကယါဖးန့ၣ်လီၤ. အပုၢ်အဝဲၢ်ဒီး ဟဲအိၣ်လၢတီၤပျၢ်ဒ့ယ့နီၤ, အဃိသတးန့ၣ် ဒုးန့ၢ်တမူတကိး တၢ်ဂီၤမူတဘျီတကုာ် တဘျီတကုာ်နီၤ, မ့ၢ်အခီၣ်စု တၢ်ကီယကတဲအီၣ်ပၠး ဒီပုၢ်ဒီဝဲၢ်လၢ အဝဲဒၣ်ပတဲယၤလဲၣ်နီၤ, အညၣ်သံသိစဲးဖိဒီးအ့ၣ်ခၣ် ဃါခုတစဲးဖိနီၤ, ကမၤအီၣ်ဂ့ၤကမူကီးကၠိဖိမးနီၤ. Okay နီၤ ဒီပုၢ်ဒီဝဲၢ်ဂီၤမီၢ်သကိးကိးဒံကိးဂၤဒဲးဒီး ယကမၤကတၢၢ်က့ၤ video တခါလၢတဟါညါအံၤ အဝဲတၢ်တ့တၢ်ဖျီအတၢ်ရဲၣ်တၢ်ကျဲၤတၢ်ဖံးအီၣ်မၤအီၣ်မးနီၤ တၢ်ကတဲာ်ကတီၤဝဲဒၣ် တၢ်အီၣ်တၢ်အီလၢတမှံၤသ့ၣ်တဖၣ်အဂီၢ် လၢဖးဝါ ပှၤကိးလၢပှၤဖးဝါအံၤနီၤ, ပှၤဖးဝါအဂီၢ်လၢကဟဲဒီး တၢ်ဖျီမ့ၢ်ဝံၤဒီးအဝဲသ့ၣ် ကးတူၢ်လီၤခီၣ်ဆၢအဂီၢ်မးနီၤ, အဃိသတးန့ၣ် ယတဒိအါလၢၤဘၣ်, ခဲမုၢ်ဆ့ၣ်မး ယကဒုးန့ၢ်ဒီပုၢ်ဒီဝဲၢ်တ clip ဒီးလၢ အဝဲပှၤလၢ ပှၤအိၣ်ခိးကွၢ်လါကျဲလၢ ပှၤပာ်လီၤဝဲလၢအဒိထါသ့ဒီးနီၤ ဒိသ့က့ဘၣ်န့ၣ်, အိၣ်ဝဲစီၤကျိၣ်ဒီး စီၤဒံၣ်နိလီၤနီၤ, ဘၣ်ဃးလၢလုၢ်ဖိထါဖိလၢတဲဆါတလးမူပိာ်မုၣ်အမိၢ် မ့ၢ်ပိာ်ခွါအမိၢ် တဲဆါပှၤလၢလဲၤဖံးအီၣ်မၤအီၣ်တၢ်သ့ၣ်တဖၣ်န့ၣ်နီၤ, Okay, ဒီး တၢ်ဂီၤမူတကုာ်အံၤနီၤ ပာ်ပတီၢ်ဘၣ် ကဲကဲအံၤမး မ့မ့ၢ်ခဲမုၢ်ဆ့ၣ်တ clip န့ၣ် ကဒုးန့ၢ်ဒီပုၢ်ဒီဝဲၢ်တမူတကိးနီၤ, ဆၢဂ့ၤဆၢဝါသုကိးဂၤဒဲး လၢသုကဘၣ်မုာ်ဘၣ်ခုၣ်သုအိၣ်ဆူၣ်အိၣ်ချ့ ကိးဒံကိးဂၤဒဲးလၢသု ကွၢ် follow ဒီးကွၢ်ယ clip သ့ၣ်တဖၣ်န့ၣ်နီၤ, ယတဲလိၤလိၤလီၤနီၤ ယစံးဘျုးသုတလၢတကၠီနီတဘျီဘၣ်, အဃိသတးန့ၣ် ယကစံးမးလၢပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. ဒ်လီၤမဲာ်ဆံတဂ့ၤသၢ